တၢ်ကစီၣ်ဒုးသ့ၣ်ညါ လံာ်က့ၤကီၢ်တၢ်ဒုးတၢ်ပိာ်ထွဲ တနံၤညါအံၤ လါ December 16 သီ ဒုၣ်ဒါသ့ၣ်တဖၣ်လၢအိၣ်ဖဲလံာ်က့ၤကီၢ်သဝီသီ လီၢ်ကဝီၤန့ၣ် KNU KNLA လဲၤခးဒီးသံအပိၢ်ပှၤဂၤ 20 သံပှၤဂၤ 20 ဒီးဘၣ်ဒိတနီၤန့ၣ်လီၤ. ဒီးလၢ အဝဲသ့ၣ်တဖၣ်န့ၣ် လၢဟါခီလီၤ တၢ်ဒုးကဲအီၤလၢဟါခီလီၤအဃိသတးဒီး အဝဲသ့ၣ်တဖၣ်အဲၣ်ဒိး ထုးက့ၤဝဲဒၣ်အပှၤသ့ၣ်တဖၣ်ကၠိ ဒီးဖဲန့ၣ် KNLA သ့ၣ်တဖၣ်ဟ့ၣ်ဝဲဒၣ်အခွဲးလၢကထုးဝဲဒီး ပာ်ဆၢကတီၢ်တၢ်ဒုးတစိၢ်ဖိဒီးအဝဲသ့ၣ် ပယီၤသ့ၣ်တဖၣ်ဟဲထုးက့ၤဝဲဒၣ်အပှၤ သံသ့ၣ်တဖၣ်ကၠိန့ၣ်လီၤ. ဒီးလၢပှၤဟဲထုးတၢ်ကျါန့ၣ် BGF သ့ၣ်တဖၣ် မ့ၢ်ဝဲတၢ်ဟဲထုးန့ၢ်အီၤပှၤကၠိန့ၣ်လီၤ. ဒီးတၢ်ဒုးန့ၣ်ကဲထီၣ်ဝဲဒီးကဒီးလၢအသီတတီၤ ဖဲ ကျဲမုၢ်ဖးဒိၣ်ခိၣ် လၢကီၢ်ကရံၣ် ကျဲမုၢ်ဖးဒိၣ်ခိၣ်န့ၣ်ဖဲန့ၣ် ဒုၣ်ဒါသံကအိၣ်အဂၤ 30 ဒီး တၢ်ဘၣ်ဒိဘၣ်ထံးအိၣ်တဘျုးညါ, ဒီးလၢတၢ်လီၢ်အဂၤန့ၣ် ကဲထီၣ်စ့ၢ်ကီးတတီၤခံတီၤ ဒုၣ်ဒါသံတဂၤအိၣ်တနီၤ, ခံဂၤအိၣ်တနီၤ, တၢ်လီၢ်တတီၤခံတီၤသၢတီၤနၤ, ဒီး ဒုၣ်ဒါသ့ၣ်တဖၣ်အံၤ လၢစးလၢလ့က့ၤကီၢ်တၢ်ဒုးကစးထီၣ်တုၤလၢခဲအံၤန့ၣ် သံအိၣ်အဂၤ 50 ကပိာ်ကပၤလံ, ဒီးလၢဘၣ်ဒိန့ၣ်အါအါဂီၢ်ဂီၢ်လီၤ. အဃိသတးဒီး ဆူမဲာ်ညါန့ၣ် အဝဲ KNU KNLA သ့ၣ်တဖၣ်ဝဲ ဒုးသ့ၣ်ညါဝဲဒၣ်လၢ ထံဖိကီၢ်ဖိသ့ၣ်တဖၣ်န့ၣ် မ်သုတသူဝဲဒၣ် အၡါကျဲမုၢ်ဖးဒိၣ်တဂ့ၤ. ဘၣ်မနုၤလဲၣ် ဆူမဲာ်ညါန့ၣ် တၢ်ဒုးကဆူၣ်ထီၣ် တၢ်ဒုးကအါထီၣ်အဃိ ဝံသးစူၤဘၣ်သူကျဲမုၢ်ဖးဒိၣ်ဝဲန့ၣ်တဂ့ၤ. ဒီးကျဲမုၢ်ဖးဒိၣ်န့ၣ် ဒူဖိသဝီဖိ ပှၤလဲၤတၢ်ဖိသ့ၣ်တဖၣ် သုတသူအီၤနီတဂၤတဂ့ၤ. တၢ်ဒုးမ့ၢ်ဆူၣ်အီၤန့ၣ်ဒီး တၢ်ဘၣ်ဒိဘၣ်ထံးအိၣ်ထီၣ်ဘၣ်ဖုးအဃိသတးဒီး တပျဲသူဝဲဒၣ် ထံဖိကီၢ်ဖိသ့ၣ်တဖၣ်လၢကျဲဖးဒိၣ်န့ၣ်ဘိန့ၣ်ဘၣ်. မ့ၢ်တၢ်ဒုးသ့ၣ်ညါတခါလၢ KNLA သ့ၣ်တဖၣ်န့ၣ် အဝဲဒုးသ့ၣ်ညါထံဖိကီၢ်ဖိလၢ ဆူမဲာ်ညါန့ၣ် တၢ်ဒုးကဆူၣ်ထီၣ်လၢကျဲမုၢ်အၡါလါမးကၠံနီၤ လၢ အၡါကျဲမုၢ်ဖးဒိၣ်တဘိလၢ ခိးန့ၢ်သး နီၢ်ဆဲးကျိးလီၤသး ကီၢ်ကၠီၣ်တဲၣ်ဆူကီၢ်ပယီၤ အၡါကျဲဖးဒိၣ်တဘိန့ၣ် အဃိသတးဒီး အဝဲဖဲခဲအံၤန့ၣ် တၢ်ဒုးဆူၣ်ထီၣ်ရုၢ်ရုၢ်လီၤ. ဒီးဒုၣ်ဒါသ့ၣ်တဖၣ် အဝဲ ပာ်ဖှိၣ်လိာ်သးဒီး BGF ဒီး ဟဲထီၣ်ဝဲဒၣ်တၢ် ဟဲဟူးဂဲၤဖဲလ့က့ၤကီၢ်တၢ် သဝီသီတၢ်ကိၢ်တၢ်ဃၢၤသ့ၣ်တဖၣ် ဒီးလၢ KNU KNLA ပာ်ဖှိၣ်သးဒီး PDF သ့ၣ်တဖၣ်ဒီး အဝဲဒုးထီဒါဝဲဒုၣ်ဒါသ့ၣ်တဖၣ် ဒီးဖဲ ကျဲဆိကပၤစ့ၢ်ကီးန့ၣ် ဒုၣ်ဒါအကါဟဲထီၣ် KNLA ထုးအီၤဒီးမ့ၣ်ပိၢ်သံစ့ၢ်ကီးဝဲလီၤ.